ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါမ့ၤ 18 သီနီၤ 2024 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤတဲဘၣ်တၢ်ကစီၣ်အခိၣ်တီအိၣ်ဝဲဒၣ် သၢထံၣ်မးနီၤ. တၢထံၣ်န့ၣ်မ့ၢ်လၢသုးက့ယဲၢ်နီၤ, ဖဲကၠီၣ်ညၣ်နီၤ ဝၢ်လူၢ်ဒုၣ်ဒါသုးမီၤစိရိၤအသုးကလၢၤန့ၣ် ထုးကွံာ်အသးတၢ်ကစီၣ်ပာ်ဖျါတခါနီၤ. ခံခါတခါန့ၣ် မ့ၢ်ဝဲဒၣ်လၢ ဝဲမီၢ်ကီၢ်ဆၣ်အကိပူၤနီၤ ဒုၣ်ဒါသုးကလၢၤအဖျၢၣ် 10 နီၤ, ကချ့ၣ်သုးမုၢ်ဒိၣ်သ့ၣ်တဖၣ်ထီၣ်သ့န့ၢ်ဝဲဒၣ်ယဲၢ်ဖျၢၣ်တၢ်ကစီၣ်ပာ်ဖျါနီၤ. ဒီးဖဲဝဲမီၢ်နီၤ, ဝဲမီၢ် ရွှေညောင်ပင်တၢ်ဒုးနီၤ KIA ခးလီၤတဲာ်ဝဲဒၣ် ဒုၣ်ဒါသုးမီၤစိရိၤကဘီယူၤဒုးသုးတဘ့ၣ်ဒီးလံနီၤ တၢ်ကစီၣ်ပာ်ဖျါ. သၢခါတခါန့ၣ်မ့ၢ်လၢ ဘူးသံတီၣ်နီၤ, ဒုၣ်ဒါသုးကလၢၤဃုာ်ဒီးနီၤ ဗျူဟာသုးကလၢၤ ဝဲၤလီၢ်ခိၣ်သ့ၣ်တဖၣ်န့ၣ်နီၤ အ့ၣ်ထီၣ်မၤန့ၢ်ဝဲဒၣ်ခဲလၢာ်လံနီၤ တၢ်ကစီၣ်ပာ်ဖျါ. မ့ၢ်တၢ်ကစီၣ်သ့ၣ်တဖၣ်လၢအမုာ်ခဲလၢာ်လီၤနီၤ. ပတဲဆိလၢသုးက့ယဲၢ်နီၤ, ဝဲဒၣ်သုးက့ယဲၢ်ပၢပြးလီၢ်ကဝီၤမးနီၤ ဖဲကၠီၣ်ညၣ်နီၤ, ကၠီၣ်ညၣ်မ့တမ့ၢ်န့ၣ် ကွဲးလၢဝၢ်လူၢ်, ဝၢ်လူၢ်ဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ်နီၤ အပှၤသုးဖိန့ၣ်ဒၣ်ထုးကွံာ်အသးနီၤ တၢ်ကစီၣ်ပာ်ဖျါ. ပဝဲဒၣ် KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ်ယဲၢ်ပၢပြးလီၢ်ကဝီၤနီၤ, ဒုၣ်ဒါသုးမီၤစိရိၤအကၠီၣ်ညၣ်အသုးကလၢၤမ့တမ့ၢ်န့ၣ် ကွဲးဝဲလၢဝၢ်လူၢ်နီၤ သုးကလၢၤန့ၣ် အပှၤသုးဖိသ့ၣ်တဖၣ်န့ၣ် ထုးကွံာ်အသးအိၣ်ဝဲဒၣ် 27 ဘျဲၣ်လံနီၤ. သ့ၣ်ညါဘၣ်လၢ KNU သုးက့ဃၢထံတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. အဆၢကတီၢ်ခဲအံၤန့ၣ် ဒုၣ်ဒါသုးမီၤစိရိၤန့ၣ် အဝဲထုးကွံာ်အသး ဒီးကၠီၣ်ညၣ်အသုးကလၢၤန့ၣ်မးနီၤ, ပှၤကိးဝဲလၢဝၢ်လူၢ်က့ၤန့ၣ် ဘၣ်ဆၣ်သနာ်က့န့ၣ် အနီၢ်နီၢ်န့ၣ် လၢအပူၤတ့ၢ်ကွံာ်န့ၣ် ဒုၣ်ဒါသုးမီၤစိရိၤအသုးကလၢၤန့ၣ် တၢ်အိၣ်ဝဲလၢ ဃိၣ်လိာ်ကျိနံၤထံးမးနီၤ, ဃိၣ်လိာ်ကျိအထံကၢၢ်နံၤထံး, အတၢ်တဖျၢၣ်န့ၣ် ကိးလၢကၠီၣ်ညၣ်အသုးကလၢၤမးနီၤ. ပှၤထီၣ်သ့န့ၢ်ဝဲဖဲန့ၣ်ဝံၤတဘျီလီၢ်ခံန့ၣ် ဒုၣ်ဒါသုးမီၤစိရိၤန့ၣ် က့ၤပျီက့ၤအလီၢ်အိၣ်က့ၤလၢဝၢ်လူၢ်အသုးကလၢၤန့ၣ်မးနီၤ. တၢ်န့ၣ်ကဘူးလိာ်သးဖဲန့ၣ် ဆိသးဝၢ်လူၢ်န့ၣ် ကမ့ၢ်လၢ ဝၢ်ကျါန့ၣ်မးနီၤ, ကမ့ၢ်ဝၢ်ကျုၢ်ကျါန့ၣ် ပှၤကိးလၢဝၢ်လူၢ်န့ၣ်နီၤ. ကန့ၣ်အဃိဒီး အသုးကလၢၤတဖျၢၣ်နာ်က့န့ၣ် ခဲအံၤန့ၣ် ထုးကွံာ်အသးလံနီၤ. ခီဖျိထုးကွံာ်အသးန့ၣ် အိၣ်ဝဲဒၣ် 2 နွံဃၣ်ဃၣ်လံန့ၣ် ထုးကွံာ်အသးလၢအဝဲဒၣ် လၢၢ်တိဒီးအဝဲဒၣ် မီဖိကၠိ, မီဖိကၠိအမဲာ်ညါဒံးဘၣ်ဒီး အဝဲဒၣ်ကစီၣ်န့ၣ် ပှၤ post လီၤဒံးမး တလီၤတံၢ်လီၤဆဲးန့ၣ် ကန့ၣ်အသိးန့ၣ် ဒုၣ်ဒါသုးမီၤစိရိၤန့ၣ် ခဲအံၤထုးကွံာ်အသးထဲဝၢ်လူၢ်စခါဂ့ၤဒီးလၢမီဖိကၠိဂ့ၤဒီးလၢ လၢၢ်တိသ့ၣ်တဖၣ်ဂ့ၤန့ၣ် အက့ၤပာ်ဖှိၣ်က့ၤသးဖဲခီပူၤစခါန့ၣ်နီၤ. တၢ်က့ၤပာ်ဖှိၣ်သးဖဲန့ၣ် အနီၣ်ဂံၢ်နီၣ်ဒွးကအိၣ်လၢ 200 တုၤလၢ 400 ဃၣ်ဃၣ်ညါနီၤ. ကန့ၣ်အသိးန့ၣ် အဝဲသ့ၣ်န့ၣ် အိၣ်ဝဲလၢဖၣ်ပူၣ်တၢ်မဲာ်ညါမးနီၤ. အသုးကလၢၤဖးဒိၣ်လၢဖၣ်ပူၣ်အဗျူဟာသုးကလၢၤလၢ 19 ဂ့ၤ, ပှၤထီၣ်သ့န့ၢ်ဝဲဒၣ် လွံၢ်သၢလွံၢ်က့ၤ 19 က့ၤ အိၣ်ဒီးဗျူဟာကုန်းသုးကလၢၤ ပှၤဝဲတံၢ်ဃာ်က့ၤန့ၣ် တၢ်ကီတၢ်ခဲကဲထီၣ်အသိးန့ၣ် အဝဲသ့ၣ်အိၣ်လၢတၢ်မဲာ်ညါန့ၣ် အိၣ်တသ့လၢၤအဃိန့ၣ် ကဘၣ်ဟဲက့ၤဂုၤက့ၤလီၢ်ခံဒီး က့ၤပာ်ဖှိၣ်အိၣ်ဒၣ်ဖဲ ခီပူၤနီၤ. မ့ၢ်တဂုၤလီၢ်ခံဘၣ်န့ၣ် အိၣ်လၢကဘၣ်စံၣ်ဖျိးဝဲလၢနီၤ. မ့ၢ်တစံၣ်ဖျိးဘၣ်ဒီး ကဘၣ်ပာ်လီၤတၢ်စုကဝဲၤလီၤမး. အတၢ်အိၣ်ဝဲဒၣ်ကျဲန့ၣ် သၢဘိန့ၣ်မး, ဂုၤခံမ့ၢ်တဂုၤခံဘၣ်န့ၣ် ပာ်လီၤတၢ်စုကဝဲၤ ပာ်စုကဝဲၤန့ၣ် ကစံၣ်ဖျိးဝဲ. တဲဒၣ်လၢ ဝၢ်လူၢ်အသုးကလၢၤန့ၣ် တနီၤနီၤန့ၣ် အဝဲဒၣ်စံၣ်ဖျိးအိၣ်ဒံးလီၤတဲဒၣ်. တမ့ၢ်လၢဟဲက့ၤဂုၤလီၢ်ခံလၢခီပူၤခဲလၢာ်ဘၣ်ဒၣ်. တနီၤနီၤတၢ်စံၣ်ဖျိးထီၣ်လၢကီၢ်ကၠီၣ်တဲၣ်တပၤအိၣ်က့ၤနီၤ တၢ်ကစီၣ်တဲယဲန့ၣ်. ဝဲဒၣ်ပအိၣ်ဟီၣ်တၢ်နၢ်ဟူဘၣ်တ့ၢ်လၢပ post လီၤခဲအံၤန့ၣ် မ့ၢ်လၢပူၤတ့ၢ်န့ၣ် အစံၣ်ဖျိးထီၣ်အိၣ်ဧါ. အစံၣ်ဖျိးထီၣ်လၢကီၢ်ကၠီၣ်တဲၣ်တၢ်မး အိၣ်ဖဲန့ၣ်လီၢ်ကဝီၤဖဲန့ၣ် အိၣ်လၢဝဲဒၣ် KNLA သုးမုၢ်ဒိၣ်သ့ၣ်တဖၣ်လီၤမးနီၤ. ဖဲထံဆၢကီၢ်ဆၢဖဲန့ၣ် ပှၤမ့ၢ်ချုးအီၤဒီး မ့ၢ်ချုးအီၤဒီးလိၣ် တဲအါလၢၤဘၣ်နီၤ. ကးဒံးဘၣ်န့ၣ် ဖဲဖၣ်ပူၣ်ဒုၣ်ဒါသုးမီၤစိရိၤအိၣ်ဆီလီၤသးဖဲအဗျူဟာကုန်းသုးကလၢၤနီၤ, ဒီးဖၣ်ပူၣ် ဗျူဟာကုန်းသုးကလၢၤန့ၣ်နီၤ ပှၤထီၣ်ခးဝံၤ ပှၤဝဲတံၢ်ဃာ်ဝံၤလီၢ်ခံန့ၣ် ဖၣ်ပူၣ်လၢမုၢ်ထီၣ် လၢဖီခိၣ်တပၤ ဖၣ်ပူၣ်လၢဖီခိၣ်တပၤမးနီၤ, ဒုၣ်ဒါသုးမီၤစိရိၤသုးကလၢၤအိၣ်ဆီလီၤသးသ့ၣ်တဖၣ်န့ၣ် တၢ်ကီတၢ်ခဲကဲထီၣ်လၢအိၣ်ဝဲလၢအဂီၢ်ကန့ၣ်အသိးန့ၣ် အဝဲအိၣ်တသ့လၢၤဘၣ်ဒီး ကဘၣ်ဂုၤဝဲလီၢ်ခံန့ၣ်လီၤနီၤ. အိၣ်ဆၢထၢၣ်ဝဲန့ၣ်လီၤ ဒုၣ်ဒါသုးမီၤစိရိၤနီၤ. ကန့ၣ်အသိးန့ၣ် အသုးန့ၣ် ဟဲက့ၤအိၣ်ဖှိၣ်ဒီးဖဲခီပူၤန့ၣ် ကဟဲက့ၤနုာ်လီၤကဒါဒီးလၢ ဗျူဟာကုန်း ယဲနီၤ. ဟဲက့ၤနုာ်ဖှိၣ်ဒီးဖဲန့ၣ် သုးတစှၤတၢ်နီၤ. အဝဲဒၣ်ဖဲဗျူဟာကုန်းန့ၣ် ပှၤတဲအိၣ်လၢ သုးပာ်ဖှိၣ် အသုးတၢ်ကအိၣ်ဖှိၣ်န့ၣ် အိၣ်လၢ 500 600 လံမးနီၤ. 500 600 လၢနုာ်ဒီး 400 ဒီး အိၣ်လီၤကထိဒီးယဲဒံး လီၤလိၣ်ထီၣ်လၢဝဲဒၣ် အောင်ဇေယျ သုးကလၢၤယဲ နတိဝဲတပၢၢ်နီၤ, နဘၣ်မၤလီၤဖျဲးဝဲနၤ, နမၤလီၤဖျဲးဘၣ် နပာ်ဖှိၣ်အီၤလီၤဒီး နလဲၤထီၣ်ခး အဂံၢ်ဘါဆူၣ်ထီၣ်နီၤ. အိၣ်ဖဲခီပူၤန့ၣ် ဝဲန့ၣ်ယါဖဲခီပူၤန့ၣ်နီၤ, ယါဒီး drone ယါဒီးဖဲန့ၣ်ဒီး မ့ၢ်ကဘီယူၤဃီန့ၣ် တၢ်ဟဲကိးမုၢ်နံၤ တၢ်ကစီၣ်ပှၤတဲပှၤနီၤ. အဝဲမ့ၢ်လၢသုးက့ယဲၢ်လီၢ်ကဝီၤနီၤ, ဒုၣ်ဒါသုးမီၤစိရိၤအစခါဖဲန့ၣ်သ့ၣ်တဖၣ်န့ၣ် ထုးကွံာ်အသး မ့ၢ်လၢကၠီထီၣ်ညါလံဧါ, မ့ၢ်အစခါလၢဂၤန့ၣ် အိၣ်ဒံး တသ့ၣ်ညါလီၤတံၢ်ယဲဘၣ်န့ၣ်, မ့ၢ်ကးဝဲလၢမူတကိးလၢအိၣ်လၢန့ၣ်တပၤန့ၣ် ဒ်ဝဲကကျၢၤဝဲနီၤ. လီၤဂာ်ဘၣ်ယၤန့ၣ် ဖဲပာ်ဟးဖဲ ကီၢ် border သ့ၣ်တဖၣ်န့ၣ် လီၤဂာ်မၤတဲယၤလၢ အသုးကလၢၤဖဲန့ၣ်တဖျၢၣ်ဒံးနၤ, မ့ၢ်ထုးကွံာ်အသးလၢအသ့ၣ်ညါဘၣ်နီၤ, ဝၣ်လူတဖျၢၣ်နီၤ, ကီၢ် border ဖဲန့ၣ်တဖျၢၣ်ဒီးလၢလၢၢ်တိဒီးဝဲဒၣ်မီဖိကၠိနီၤ, ဒီးခီပူၤနီၤ, အသုးကလၢၤန့ၣ် မ့ၢ်လၢအဂၤန့ၣ်အိၣ်ဒံးဧါ, လၢအဂၤဒံးတအိၣ်လၢၤဘၣ်နီၤ. မ့ၢ်တၢ်ကစီၣ်လၢအမုာ်မးနီၤ, ဒုၣ်ဒါသုးမီၤစိရိၤမ့ၢ်ထုးကွံာ်အသးဒီး ဝဲဒၣ်သုးက့ယဲၢ်လီၢ်ကဝီၤပူၤန့ၣ် အဝဲဒၣ်ပလီၢ်ကဝီၤလဲၢ်ထီၣ်ဝဲနီၤ. ဒီးယကစံးတဲဒီးလၢ ဘၣ်ဃးလၢ ယတဲဆိလၢ ကချ့ၣ်တၢ်ကစီၣ်နီၤ. ကချ့ၣ်န့ၣ် ဖဲဝဲမီၤကီၢ်ဆၣ်ကိးန့ၣ် ဒုၣ်ဒါသုးမီၤစိရိၤအသုးကလၢၤအိၣ်ဝဲဖျၢၣ် 10 နီၤ. တၢ်လဲၤထီၣ်ခးဝဲတဘျီဃီဖဲတဂီၤညါနီၤ, ထီၣ်ထံကီၢ်န့ၣ် သ့န့ၢ်ဝဲဒၣ် ယဲၢ်ဖျၢၣ်နီၤ. ဖဲကချ့ၣ်ကီၢ်စဲၣ်နီၤ, ကချ့ၣ်ကီၢ်စဲၣ်ဖဲဝဲမီၤကီၢ်ဆၣ်ကိးပူၤ ဒုၣ်ဒါသုးမီၤစိရိၤအသုးကလၢၤအဖျၢၣ် 10 န့ၣ် ကချ့ၣ်သုးမုၢ်ဒိၣ်သ့ၣ်တဖၣ်တီခိၣ်ရိၣ်မဲဒီး သုးပာ်ဖှိၣ်မ့ၢ်လၢ PDF ဖိသ့ၣ်တဖၣ်မးနီၤ, ပာ်ဖှိၣ်မၤသကိးလဲၤထီၣ်သ့ဝဲဒၣ်န့ၣ် န့ၢ်ဝဲဒၣ်စခါန့ၣ် ယဲၢ်ဖျၢၣ်နီၤ. စခါဖျၢၣ် 10 လဲၤထီၣ်သ့ဝဲန့ၣ် ခးဝဲန့ၣ် သ့န့ၢ်ဝဲယဲၢ်ဖျၢၣ်အိၣ်ဒၣ်န့ၣ် သ့ၣ်ညါလၢ KIA ဂ့ၢ်ရၢတၢ်ကစီၣ်ပာ်ဖျါန့ၣ်လီၤနီၤ. ဖဲတနံၤအံၤလါမ့ၤ 18 သီ ဂီၤခီ 5 နၣ်ရံၣ်အဆၢကတီၢ် ဖဲဝဲမီၤကီၢ်ဆၣ်အကိးပူၤနီၤ, ဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ်န့ၣ် ကိးဝဲမံၤလၢကစူနီၤ, ကစူဒဘၣ် ဒါယၤယၣ် ရွှေညောင်ပင်နီၤ, ခလရ ခီၣ်သုးရ့ၣ် 321 အသုးကလၢၤနီၤ, ဒီးဒ့ၣ်ကၣ် လဲၤဖီနီၤ, ဘ့ၣ်ပူၤကီၢ် အောင်မြေ 1 တဒၣ်, အောင်မြေ နီၣ်ဂံၢ် 1 နီၤ, သုးကလၢၤသ့ၣ်တဖၣ်န့ၣ် အိၣ်ဝဲဖျၢၣ် 10 မးနီၤ. အဝဲဒၣ် KIA ဒီး ကမျၢၢ်တၢ်ဒီသဒၢသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ် လဲၤထီၣ်ခး လဲၤနုာ်ခးဝဲတဘျီဃီန့ၣ်နီၤ, သ့ၣ်ညါဘၣ်န့ၣ်လီၤနီၤ. မ့မ့ၢ်လၢ ရွှေညောင်ပင် ဒုၣ်ဒါသုးမီၤစိရိၤအ ပြည်သူ့စစ် အသုးကလၢၤန့ၣ် သ့န့ၢ်ဝဲလံနီၤ, ဒီး အောင်မြေ 1 နီၤ လီၢ်ကဝီၤန့ၣ် သ့န့ၢ်က့နီၤ. ပြည်သူ့စစ် အသုးရ့ၣ်ဒီးအသုးကလၢၤသ့ၣ်တဖၣ်န့ၣ် ပှၤသ့န့ၢ်ခဲလၢာ်လံနီၤ. ဒီးအသုးကလၢၤလၢအအိၣ်ဒံးလွံၢ်ဖျၢၣ်န့ၣ် ဘၣ်လၢတၢ်ထီၣ်သ့န့ၢ်ဘၣ်အဖၢန့ၣ်လီၤနီၤ. ဖဲမုၢ်ဂီၤလီၤ 2 နၣ်ရံၣ်န့ၣ် တဒၣ်လၢ ဝဲမီၤကီၢ်ဆၣ်လၢ ဝၣ်ထီၣ်ဘိၣ် ယတၢ်မးနီၤ, ယတၢ်မး 438 အသုးကလၢၤသ့ၣ်တဖၣ်န့ၣ် KIA သ့ၣ်တဖၣ်န့ၣ် သ့န့ၢ် ထးသ့န့ၢ်ဝဲလံမးနီၤ, ပာ်ဖျါဝဲဒၣ်န့ၣ်လီၤနီၤ. ဆၢကတီၢ်ခဲအံၤန့ၣ် ဒုၣ်ဒါသုးမီၤစိရိၤန့ၣ် ခးကၠိအကျိဖးဒိၣ်အါဂီၢ်နီၤ, ကဘီယူၤသ့ၣ်တဖၣ်န့ၣ် ဟဲခးလီၤတၢ်ဝဲအါဂီၢ်ဒီး ခံခီခံပၤတၢ်ခးလိာ်သးန့ၣ် တၢ်ဒုးကဲထီၣ်ဆူၣ်ဆူၣ်ကလဲာ်န့ၣ်လီၤနီၤ. ဖဲတဂီၤညါအံၤ ဖဲဝဲမီၤကီၢ်ဆၣ်ဖဲ ရွှေညောင်ပင် တကပၤန့ၣ် တၢ်ဒုးကဲထီၣ်ဆူၣ်ဆူၣ်ကလဲာ်အဃိဒီး ဒုၣ်ဒါသုးမီၤစိရိၤကဘီယူၤဒုးသုးလၢ တိုက်လေယာဉ် တဘ့ၣ်နီၤ, ဟဲခးတၢ်ဆၢန့ၣ် ကချ့ၣ်သုးမုၢ်ဒိၣ်သ့ၣ်တဖၣ်ခးဝဲန့ၣ် အတၢ်လီၤတဲာ်ဝဲန့ၣ် အတပာ်ပနီၣ်တၢ်ကစီၣ်လီၤတံၢ်ဒံးဘၣ်နီၤ, မ့ၢ်တၢ်ကစီၣ်တဘိဒီး တဲဝဲလၢခးဝဲလီၤတဲာ်မူလီၤမးနီၤ. ကန့ၣ်အသိးန့ၣ် ဖဲကချ့ၣ်ကီၢ်စဲၣ်န့ၣ် စးထီၣ်မၤတၢ်ထီၣ်ဒုးဖဲလါမး 7 သီန့ၣ် တုၤလၢခဲခါအံၤမး သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤန့ၣ် အိၣ်လၢ 100 ဃးဃးလံနီၤ. အဒိၣ်ခိၣ်န့ၣ်တဲ 98 ဃၢၤနီၤ, ခဲအံၤ 98 ခဲအံၤန့ၣ် အိၣ်လၢ 100 ဃးလံနီၤ, ဘူးထီၣ် 100 လံ. အဝဲဒၣ်န့ၣ် ပာ်ဖျါန့ၣ်လီၤနီၤ. ဒီးကစဲးတဲဒၣ်လၢအဝဲခးလီၤတဲာ်ဝဲဒၣ်ကဘီယူၤနီၤ. တၢ်ကစီၣ်န့ၣ်ဖီၣ်လီၤက့ၤလၢခံန့ၣ် တဲတၢ်လီၤတဲာ်မးနီၤ, ဒိၣ်ခိၣ်န့ၣ်တဲဝဲလၢ တလီၤတဲာ်ဒံးဘၣ်. ရွှေညောင်ပင် အဝဲဒၣ် တၢ်ဒုးန့ၣ်မးနီၤ, ဒုၣ်ဒါသုးမီၤစိရိၤကဘီယူၤဒုးသုးတဘ့ၣ်န့ၣ် KIA သုးမုၢ်ဒိၣ်ခးလီၤတဲာ်ဝဲနီၤ. ကချ့ၣ်ကီၢ်စဲၣ်ဖဲ ဝဲမီၤကီၢ် ဝဲမီၤဝ့ၢ်န့ၣ် အဂီၤထံးနီၤ, ဖဲရွှေညောင်ပင်သဝီ ဒုၣ်ဒါသုးမီၤစိရိၤအသုးကလၢၤ မ့ၢ်ဝဲလၢခီၣ်သုးရ့ၣ် 321 နီၤ, အသုးကလၢၤတၢ်လဲၤထီၣ်ဒုးဝဲဒၣ်န့ၣ်နီၤ, ဒုၣ်ဒါသုးမီၤစိရိၤကဘီယူၤဒုးသုးဟဲခးလီၤတၢ်အဃိဒီး KIA သုးမုၢ်ဒိၣ်ခးလီၤတဲာ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ပှၤလဲၤထီၣ်ခးဒုၣ်ဒါသုးမီၤစိရိၤအသုးကလၢၤန့ၣ် ဖဲတနံၤညါနီၤ လါမ့ၤ 18 သီဂီၤခီ တၢ်လဲၤထီၣ်ဒုးဝဲန့ၣ် ဒုၣ်ဒါသုးမီၤစိရိၤကဘီယူၤတဘ့ၣ်န့ၣ် ဟဲခးလီၤတၢ် ကဘီယူၤတဘ့ၣ်တကးဘၣ်နီၤ, ခါန့ၣ်တဘျုးဘ့ၣ်နီၤ. ကန့ၣ်အသိးန့ၣ် ကဘီယူၤတဘ့ၣ်န့ၣ် ပှၤခးလီၤတဲာ် ပှၤခးလီၤတဲာ်တၢ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ရွှေညောင်ပင် ဒုၣ်ဒါသုးမီၤစိရိၤအသုးကလၢၤ မ့ၢ်လၢခီၣ်သုးရ့ၣ် 321 အတၢ်ဒုးအံၤန့ၣ် ဒုၣ်ဒါသုးမီၤစိရိၤကဘီယူၤဒုးသုး တိုက်လေယာဉ် မး jet fighter တဘ့ၣ်န့ၣ် တၢ်ခးလီၤတဲာ်ဝဲဒၣ်န့ၣ်ဒီး ပာ်ပနီၣ်ဝဲန့ၣ်န့ၣ်လီၤနီၤ. ဖဲဂီၤခီနၣ်ရံၣ် 10 ဆၢကတီၢ်န့ၣ် တၢ်ခးလီၤတဲာ်ဝဲဒၣ်လီၤနီၤ. မ့မ့ၢ်လၢကချ့ၣ်သုးမုၢ်ဒိၣ်န့ၣ် ဖဲတဂီၤညါအံၤန့ၣ် ဖဲရွှေညောင်ပင်ဒီး ကၣ်ယရၣ် ကၣ်ယရၣ်နီၤ, ဒီးမြစ်ကြီးနားဒီး လိုင်ဇာ ကျဲမုၢ်ဒီး ကစူတဘၣ် ဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ် တၢ်ထီၣ်ဒုးဝဲတဘျီဃီန့ၣ် သ့ၣ်ညါဘၣ်န့ၣ်လီၤနီၤ. တကးဒံးဘၣ်လၢ မိၢ်မီၢ်ဒီး မၤစံၤကီၢ်ဆၣ်အကိပူၤဒီး နာ်က့န့ၣ် ဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ်န့ၣ် တၢ်လဲၤထီၣ်ခးဝဲဒၣ်န့ၣ်လီၤ. တၢ်လဲၤထီၣ်ခးအဃိဒီး ဒုၣ်ဒါသုးမီၤ တၢ်ဒုးကဲထီၣ်ဆူၣ်ဆူၣ်န့ၣ်လီၤ. တၢ်ဒုးကဲထီၣ်ဆူၣ်အဖီခိၣ်န့ၣ်ဒီး ခံခီခံပၤတၢ်ခးလိာ်သးန့ၣ် ကျိဖးဒိၣ်န့ၣ် တၢ်လီၤတဲာ်ဘၣ်ဝဲဒၣ် ကမျၢၢ်ထံဖိကီၢ်ဖိ အဟံၣ်အဃီဟးဂီၤအအိၣ်န့ၣ်ဒီး ဘၣ်တၢ်ဘၣ်ဒိဘၣ်ထံးအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးဖဲ KIA ကချ့ၣ်သုးမုၢ်ဒိၣ်န့ၣ် စးထီၣ်လၢ လါမၢ်ၡး 7 သီန့ၣ်မ့ၢ်နီၤ, စးထီၣ်တၢ်ထီၣ်ဒုးန့ၣ် လါမၢ်ၡး အ့ဖြ့ၣ်မ့ၢ်န့ၣ် တလါခံလါသၢလါ သၢလါတီၢ်ကိးပူၤလီၤနီၤ. ထီၣ်သ့ဝဲဒၣ်ဒုၣ်ဒါသုးမီၤစိရိၤအသုးကျါန့ၣ် ဖျၢၣ် 100 ဃၣ်ဃၣ်လံန့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဒီးပာ်ဝဲဒီးပှၤထီၣ်ခးတၢ်လီၢ်သၢလါကတီၢ်ကိးပူၤန့ၣ်နီၤ, သ့ဝဲဒၣ်ဒုၣ်ဒါသုးမီၤစိရိၤသုးကျါလၢအကယၤနီၤ. နာ်က့အဝဲသ့ၣ်န့ၣ် တၢ်လၢတၢ်ပှဲၤသ့ၣ်ပှၤတဲမ့ၢ်နီၤ, ပှၤတဲဝဲဝဲဒၣ် ကရံၣ်နံၤသုးမုၢ်ဒိၣ် ကရံၣ်နံၤအခိၣ်မ့ၢ်နီၤ, ပူၤတ့ၢ်ကွံာ်န့ၣ် ဟဲအိၣ်ဖဲယဒၢးန့ၣ် အတဲပၠးဝဲမ့ၢ်နီၤ, ကချ့ၣ်န့ၣ် ပတူၢ်အီၤတန့ၢ်ဘၣ်န့ၣ် ဘၣ်မနုၤလဲၣ်န့ၣ် အဝဲသ့ၣ် အဝဲဒၣ် က့သ့ၣ်တဖၣ်န့ၣ် သူဝဲဒ်သိးထံန့ၣ်ဒၣ် ပစၢ်ယံာ်လၢသီလီၤယၢ်ဒီးတဲနီၤ, တၢ်လၢကရံၣ်နံၤသ့ၣ်တဖၣ်န့ၣ် အါတက့ၢ်တဲတကိးန့ၣ် ပတဲလၢပယီၤကျိာ်လဲၣ်လဲၣ်နီၤ, တတဲလၢ တၢ်တဲပှၤကညီန့ၣ်ဘၣ်ယမ့ၢ် တဲပှၤကညီန့ၣ်ဒၣ် တဲသးလၢပယီၤဒီးမၤဘၣ်န့ၣ် တဲပယီၤဒီး ဝဲနာ်က့ဒီး ပတဲပယီၤဘၣ်ယဒီး တဲပယီၤကျိာ်န့ၣ် တဲတကိးတၢ်ဒီးဝဲန့ၣ် တဲဒၣ် ကချ့ၣ်သုးမုၢ်ဒိၣ်န့ၣ် အဝဲသ့ၣ်န့ၣ် က့အိၣ်အါမးနီၤ, က့န့ၣ်သူဒ်သိးထံကန့ၣ်အဃိန့ၣ် လိၣ်မတၤမတၤန့ၣ် ပှ့ၤသ့ၣ်ခဲလၢာ်န့ၣ် အမၤတၢ်လဲၤတၢ်မၤဖျိးဘၣ်ဒီးနီၤ, ထီၣ်သ့ဝဲဒၣ်တၢ် ထီၣ်ဒုးဝဲဒၣ်န့ၣ် ဖဲ 3 လါ 3 လါမးနီၤ, 3 လါ 4 လါ, လါမၢ်ၡး မၢ်ၡး အ့ဖြ့ၣ်မ့ၢ်ဒီး 3 လါနီၤ, လါမ့ၢ်မးလီၤတဝးဒ်လဲၣ် တဝးဘျဲၣ်ဒ်လဲၣ်န့ၣ်, တၢ် 3 လါကတီၢ်ကဘိန့ၣ် သ့န့ၣ်ညီဒုၣ်ဒါသုးမီၤစိရိၤအသုးကလၢၤန့ၣ် 100 န့ၣ် ဆိကမိၣ်ကွၢ်နီၤ, အဝဲဒၣ် ပထီၣ်ခး ပကွၢ်လၢအဝဲဒၣ် ကီးတရံးမးနီၤ, ကီးတရံးပှၤထီၣ်သ့ 4 လါ 5 လါမးသ့တန့ၢ်န့ၣ်နီၤ, ပှၤထီၣ်သ့တထံၣ်န့ၣ် ဖဲ 3 လါတီၢ်ပူၤန့ၣ် သ့စခါန့ၣ်ဖျၢၣ် 100 နီၤ, ဝ့ၢ်န့ၣ်တဘျုးဖျၢၣ်နီၤ, အဝဲန့ၣ်ဒ်နီၢ်ကီၢ်လီၤနီၤ. ဒီး ပှၤလၢအဖျဲးဒိၣ်န့ၣ်မ့ၢ်ဝဲဒၣ် ကချ့ၣ်န့ၣ် အိၣ်ဒ်လၢ AA ဒ်နီၤ, ယကတဲဒီးလၢ AA တၢ်ကစီၣ်နီၤ, နီၢ်နီၢ်န့ၣ် AA န့ၣ် အသရၣ်လၢကချ့ၣ်နီၤ, လဲၤမၤသ့ထီၣ်သး သုးတၢ်မၤလိလၢကချ့ၣ်အိၣ်နီၤ တခိၣ်န့ၣ်နီၤ, လဲၤထီၣ်မၤလိဒီးပှၤဂၤ 10 နၤဆိလီၤ. လၢခံဘျီဒီး အဝဲသ့ၣ်ဃူမးနီၤ, တၢ်ခဲလၢာ်န့ၣ်မ့ၢ်ဃူန့ၣ် နမၤတၢ်ဖျိးနီၤ. ကချ့ၣ်ဂီၤန့ၣ် တဲဝဲဒၣ် breaking news လီၤမးနီၤ, တဲဖဲ ဘူးသံတီၤနီၤ ဒုၣ်ဒါသုးမီၤစိရိၤအသုးကလၢၤခဲလၢာ်သ့ၣ်တဖၣ်ဒီး အသုးရ့ၣ်ပခိၣ်သုးရ့ၣ် ဗျူဟာကုန်းစခန်း မးနီၤ, အဝဲဒၣ် ရခၢၣ်သုးမုၢ်ဒိၣ်ထီၣ်သ့န့ၢ်ဝဲဝံၤလီၤ ခဲအံၤန့ၣ် ဘူးသံတီၤကီၢ်ဆၣ်ဒီတဘ့ၣ်န့ၣ် AA သ့ၣ်တဖၣ်န့ၣ် ပၢပြးဒိၣ်စိန့ၢ်ဝဲဒၣ်ခဲလၢာ်လံနီၤ. ရခၢၣ်ကီၢ်စဲၣ်န့ၣ် ဖဲဘူးသံတီၤကီၢ်ဆၣ်အကိပူၤ ဒုၣ်ဒါသုးမီၤစိရိၤအသုးကလၢၤခဲလၢာ်သ့ၣ်တဖၣ်န့ၣ်နီၤ ကချ့ၣ်သုးမုၢ်ဒိၣ်သ့န့ၢ်ဝဲ sorry ရခၢၣ်သုးမုၢ်ဒိၣ် AA မး AA သ့န့ၢ်ဝဲဒၣ်ခဲလၢာ်အိၣ်ဝဲဒၣ်န့ၣ်နီၤ, AA ထုးထီၣ်လီၤဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ရခၢၣ်ကီၢ်နီၤ ဖဲဘူးသံတီၤ ဒုၣ်ဒါသုးမီၤစိရိၤအသုးကလၢၤ တၢ်လၢတၢ်အိၣ်တ့ၢ်ဝဲသ့ၣ်တဖၣ်မးနီၤ, ဒီးအ ဗျူဟာကုန်း သုးကလၢၤသ့ၣ်တဖၣ်န့ၣ် AA သုးမုၢ်ဒိၣ်သ့ၣ်တဖၣ်န့ၣ် ထီၣ်သ့န့ၢ်ဝဲဒၣ်ခဲလၢာ်အဃိဒီး အဝဲဒၣ်သုးကလၢၤအိၣ်တ့ၢ်လၢ ဗျူဟာကုန်း နီၤ, ဒီး ဒကစ ခဲအံၤန့ၣ် တၢ်အိၣ်ဒၣ်လၢအမြောက်တပ်နီၤ ထီၣ်ပိၢ်တၢ်ယံၤဒီးဝဲဒၣ် ဒစက စစ်တွေနီၤ, ဒီး စစ်တွေ အစုဒုၣ်စုတီၤဖီလာ်ဘျုး ဘူးသံတီၤအိၣ်ဆီလီၤသး သုးကလၢၤသ့ၣ်တဖၣ်န့ၣ် ရခၢၣ်သုးမုၢ်ဒိၣ်သ့ၣ်တဖၣ် ထီၣ်သ့န့ၢ်ဝဲဖဲတဂီၤညါအံၤ လါမ့ၤ 18 သီ မုၢ်ထူၣ်ထီၣ်နီၤ, 12 နၣ်ရံၣ်အဆၢကတီၢ်န့ၣ် အစခန်းသ့ၣ်တဖၣ်န့ၣ် သံကွံာ်ဝဲခဲလၢာ်နီၤ တအိၣ်ဒီးနီတဖျၢၣ်ဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲတနံၤညါအံၤန့ၣ် သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤလၢခံကတၢၢ်န့ၣ် မ့ၢ်ဝဲလၢ သ့ဝဲတဂီၤညါမးနီၤ, ဖဲဘူးသံတီၤ ဗျူဟာကုန်း သုးကလၢၤ ဝဲၤလီၢ်ခိၣ်သ့ၣ်, ဝဲလၢအမ ဝဲၤလီၢ်ခိၣ်သ့ၣ်နီၤ, အမတၢ်န့ၣ် ကျိဖးဒိၣ်သုးကလၢၤမးနီၤ, အမြောက်တပ် မ့ၢ်ဝဲဒၣ်လၢ 378, ခီၣ်သုးရ့ၣ် 234, ခီၣ်သုးရ့ၣ် 345, ခီၣ်ချ့သုးရ့ၣ်နီၤ, ခမရ မးနီၤ, ခီၣ်ချ့သုးရ့ၣ် 345, ခီၣ်ချ့သုးရ့ၣ် 352 နီၤ, သုးရ့ၣ်သ့ၣ်တဖၣ်ဒီးကျိဖးဒိၣ်သုးကလၢၤန့ၣ် ထီၣ်ပိၢ်လၢ ဝံစိာ်တီဆှၢအသုးရ့ၣ်ဒီးအဝဲဒၣ် GE န့ၣ် အဝဲဒၣ် စဲးဖီကဟၣ်တၢ်လီၢ်သ့ၣ်တဖၣ်မးနီၤ, တၢ်သ့န့ၢ်ဝဲဒၣ်ခဲလၢာ်န့ၣ်လီၤနီၤ. ဒီးလၢအပူၤဒ့လါမ့ၤနာ်က့န့ၣ် တၢ်သ့န့ၢ်ဝဲဒၣ်သုးမီၤစိရိၤဒီး ခီၣ်ချ့သုးရ့ၣ် 353, ခီၣ်ချ့သုးရ့ၣ် 535, ဒီးခီၣ်ချ့သုးရ့ၣ် 263, ခီၣ်ချ့သုးရ့ၣ် 233 သ့ၣ်တဖၣ်န့ၣ် သုးရ့ၣ်လွံၢ်ရ့ၣ်န့ၣ် ပှၤသ့န့ၢ်ဝဲဝံၤလံနီၤ. ဒီးလၢလါမ့ၤ 13 သီနာ်က့န့ၣ် ဖဲ နခခ 3 ဒီးလၢလါမ့ၤ 19 သီန့ၣ် နခခ 8 သုးကလၢၤသ့ၣ်တဖၣ်န့ၣ် ပှၤသ့န့ၢ်ဝဲခဲလၢာ်လံန့ၣ်လီၤနီၤ. AA သုးမုၢ်ဒိၣ်သ့ၣ်တဖၣ်န့ၣ် သ့န့ၢ်ဝဲဝံၤအလီၢ်ခံန့ၣ် ခဲအံၤန့ၣ် အိၣ်ဒၣ်ဝဲဒၣ်ဒီး အဗျူဟာသုးကလၢၤဒီးအသုးရ့ၣ်သ့ၣ်တဖၣ်န့ၣ် ပှၤထီၣ်သ့န့ၢ်ဝဲခဲအံၤမးနီၤ. အဝဲသ့ၣ်သုးဖိသ့ၣ်တဖၣ်န့ၣ် ဃ့ၢ်ထီၣ်ဝဲလၢအသုးကလၢၤကိးပူၤခီန့ၣ် ပှၤလူၤခးဘၣ်ဖၢမုၢ်ဒံးလီၤနီၤ. တၢ်ဒုးကဲထီၣ်ဝဲဒၣ် အိၣ်ဒံးဖၢမုၢ်န့ၣ်လီၤနီၤ. AA န့ၣ် မၤဝဲမူနီၢ် မၤဝဲမူနီၢ်လီၤနီၤ. လူၤခးဝဲပျဲမူဝဲဘၣ်နီၤ. ဒီးပှၤလၢအဃ့ၢ်ထီၣ်သ့ၣ်တဖၣ်န့ၣ် ပၣ်ဃုာ်ဝဲဒၣ်ဒီးလၢ ဒုၣ်ဒါသုးမီၤစိရိၤန့ၣ် ခဲအံၤန့ၣ် အကိးန့ၢ်ဝဲဒၣ်ဒီး ဘင်္ဂါလီလၢန့ၣ်နီၤ, ဘင်္ဂါလီ ပှၤကိးလၢဘင်္ဂါလီ ယကွဲးလၢဒ်လဲၣ်, ကိးတဖျၢၣ်ဒ်လဲၣ်ဝဲဒၣ် ရိုဟင်ဂျာနီၤ, ခီဒီးတကွဲးဖျါနီၤ ရိုဟင်ဂျာ တကွဲးဘၣ်, ဘင်္ဂါလီတကွဲးယၤ ကွဲးလၢ Muslim လၢအကဲဝဲဒၣ်ဒုၣ်အသုးမီၤစိရိၤအသုးသ့ၣ်တဖၣ်န့ၣ်နီၤ အ့ၣ် သုးမုၢ်ဒိၣ်န့ၣ် ထီၣ်ခးရှဲလဲၣ်မၤပျီကွံာ်ဝဲဒၣ် လူၤခးဘၣ်ဖၢမုၢ်နီၤမး ဖဲဘုသုးဒီးအဝဲဒၣ်လီၢ်ကဝီၤသ့ၣ်တဖၣ်န့ၣ် တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်ဒ်န့ၣ်လီၤနီၤ. ဒီးဘၣ်ဃးလၢ ပှၤ Muslim ဖဲန့ၣ်သ့ၣ်တဖၣ်နီၤ တၢ်ကစီၣ်န့ၣ်ဟးထီၣ်အိၣ်ဒၣ်ဝဲနီၤ တၢ်ကစီၣ်အိၣ်တဘိဒံးထံၣ်ဘၣ်. ဒီးဒုၣ်ဒါသုးမီၤစိရိၤန့ၣ် ဖီၣ်န့ၢ်ဝဲဒၣ်ဒီး Muslim န့ၣ်ယၤဒၣ် ဒုးဃီဘၣ်ဝဲဒၣ် ဒုးဃီဘၣ်ဝဲန့ၣ် ပှၤ 35 ဂၤဘၣ်ဒီး ဒီးပှၤသးပှၢ်ပှၤဖိသၣ်အီၤဒီး ပှၤညါဘီၣ်နီၤ တၢ်တဒုးအီၣ်မံၤဘၣ်န့ၣ် တနွံလံနီၤ. ပပာ်ဖဲအစခါပူၤန့ၣ် ပှၤလဲၤထီၣ်ရှဲန့ၢ်အစခါဖျၢၣ်န့ၣ်ဘျီန့ၣ် ပှၤ 35 ဂၤန့ၣ် အ့ၣ် သုးမုၢ်ဒိၣ်မး ရခၢၣ်သုးမုၢ်ဒိၣ်န့ၣ် အဝဲဒၣ် ကဲၤထိၣ်က့ၤအီၤမးနီၤ မၤစၢၤက့ၤအီၤ အ့ၣ် နာ်က့န့ၣ် မၤစၢၤဝဲဒၣ်ပှၤ Muslim အိၣ်က့ၤနီၤ ပှၤ Muslim တကဲထီၣ်ပယီၤသုးအိၣ်က့ၤဒီး ဘၣ်ခးဒီး Muslim က့ၤ တၢ်န့ၣ် ဘံဘံစၢၤသၢကယၢ်က့ၤဒီးန့ၣ် ခးဒီးယၤတဘၣ်လၢၤဘၣ်နီၤ. ကန့ၣ်အသိးန့ၣ် ဒုၣ်ဒါသုးမီၤစိရိၤအသုးသ့ၣ်တဖၣ်န့ၣ် ဖဲ သဝီသ့ၣ်တဖၣ်နီၤ လၢဘူးသံတီၤဝ့ၢ်ကိပူၤန့ၣ်နီၤ ဃ့ၢ်ထီၣ်ဝဲအသိးန့ၣ်နီၤ ထဲဘူးသံတီၤဝဲဒၣ် ဝ့ၢ်အဃိၣ်ဃၢၤသ့ၣ်တဖၣ်န့ၣ် ခဲအံၤန့ၣ် ပှၤဃ့ၢ်တၢ်ယဲန့ၣ် ကမျၢၢ်ထံဖိအိၣ်သ့ၣ်တဖၣ်န့ၣ် အိၣ်ဒီးတၢ်ပလီၢ်ပဒီနီၤ ခီပညီဒုၣ်ဒါသုးမီၤစိရိၤန့ၣ် ဃ့ၢ်ထီၣ်ဝဲအိၣ်မးဒီး Muslim သုးသ့ၣ်တဖၣ်န့ၣ် ဃ့ၢ်ထီၣ်အိၣ်အဃိန့ၣ် အဃိန့ၣ် မ့ၢ်တိဘၣ်သဂၢၢ်ဒီး ပှၤကမျၢၢ်ထံဖိကီၢ်ဖိန့ၣ် ကမၤအၢမၤနးယဲအဃိန့ၣ် ခဲအံၤန့ၣ် ဟ့ၣ်ပလီၢ်ဘၣ်ဝဲဒၣ်ကမျၢၢ်ထံဖိကီၢ်ဖိဖဲန့ၣ်မးနီၤ ပာ်ဖျါဝဲဒၣ်န့ၣ်လီၤနီၤ. ပာ်ဖျါထုးထီၣ်ရၤလီၤဝဲတၢ်ကစီၣ်ပာ်ဖျါဝဲလၢနီၤ အဝဲမ့ၢ်လၢကခ့ၣ်သုးမုၢ်ဒိၣ်ထုးထီၣ်ရၤလီၤဝဲတၢ်ကစီၣ်လၢအဖိးသဲစးလီၤနီၤ. အံၤနာ်က့မၤဝဲ ပျ့ၤနီၣ်မ့ၢ်ဒ်ပတဲကခ့ၣ်န့ၣ်နီၤ တၢ်သ့ဒၣ်အိၣ်တၢ်လီၢ်န့ၣ်ကလၢာ်မးနီၤ ခဲအံၤန့ၣ် အိၣ်ဒၣ်လၢ စ့တွ့ အိၣ်ဒၣ်က့ၤ အါတီၤလီၤမးနီၤ အိၣ်ဒၣ်ဝ့ၢ်ခိၣ်န့ၣ် မ့ၢ်သ့ဒၣ်ဝဲဒၣ်တလါဒံး သ့ဝဲန့ၣ်လၢတပှၤတၢၢ်လီၤနီၤ. တၢ်မၤသ့အမ့ၢ်န့ၣ်မ့ၢ်အပၢကန့ၢ်ယၤ ယၤတဘၣ်အီၤန့ၣ်လၢ ပှၤကထီၣ်သ့မၠၣ်ဝတံၤတဲန့ၣ် မၠၣ်ဝတံၤန့ၣ် ထီၣ်သ့မ့ၢ်န့ၣ် ပၢတန့ၢ်ဘၣ်တဲဒၣ်န့ၣ် ကမၤထီၣ်သးဒ်န့ၣ် ပတဲတဘၣ်ဘၣ်နီၤ. အဝဲအံၤမ့ၢ်တၢ်ကစီၣ်လၢအမုာ်လီၤနီၤ တၢ်ကစီၣ်ခဲလၢာ်န့ၣ် ယတဲတၢ်ကစီၣ်န့ၣ် အိၣ်ဝဲခိၣ်တီန့ၣ် နီၢ်နီၢ်လွံၢ်ထံၣ်မးနီၤ. မ့ၢ်ယတဲသၢထံၣ်နီၢ်နီၢ် ကဘီယူၤခးလီၤတဲာ်န့ၣ် ယကွၢ်တၢ်ကစီၣ်လီၤလၢခံတဘၣ်မး တဲဝဲလၢ ခးလီၤတဲာ်ဝဲနီၢ်ကီၢ်လီၤနီၤ တၢ်ကစီၣ်လၢဟဲလၢဖိလီၤလၢခံကတၢၢ်လၢစိးနီၤ. မ့ၢ်ဝဲတၢ်ကစီၣ်လၢအမုာ်လီၤနီၤ. ဒီးတၢ်ကစီၣ်ခဲလၢာ်အိၣ်ပှဲၤလီၤနီၤ စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်အံၤ အိၣ်ဆူၣ်လၢကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.